လၢဂ့ၤ နံၤလၢဂ့ၤ. ဟါလၢဂ့ၤ, I hope God stay with you forever. ဒ့မုၣ်, thank you. I do look pretty, thank you. တနံၤညါအံၤန့ၣ် ပခဲအံၤပတ့ၢ်ဝဲဒၣ် ဘၣ်ဃးဒီးလၢပှၤကညီ Donald Trump ကက့ၤဆှၢတၢ်ပှၤကီၢ်ပယီၤဖိသ့ၣ်တဖၣ်န့ၣ် ကက့ၤဆှၢတၢ်တၢ်လီၢ်တၢ်ကျဲဖဲလဲၣ်မ့ၢ်နီၤ. ဒီးပဟဲ update ဝဲဒၣ်ဘၣ်ဃးဒီးလၢတၢ်ဂ့ၢ်တၢ်ကျိၤတဆံးတက့ၢ်. ဘၣ်လဲၣ်အရ့ဒိၣ်လၢပဝဲဒၣ်ပှၤကညီဖိအဃိန့ၣ် ပကဟဲတဲတစဲးဖိနီၤ. Yes, it is me again. အဝဲဒၣ်ယထံၣ်ဝဲဒၣ်တၢ်ကစီၣ်တခါမ့ၢ်နီၤ, အဝဲဒၣ်ကၠီကၠီအိၣ်တဂၤတဲလီၤဝဲဒၣ်လၢအဝဲဒၣ်န့ၣ် ဒီးအဝဲဖးဃုာ် အဝဲတဲပၠးဒၣ်ဘၣ်ဃးဒီးလၢ translation ဘၣ်ဃးဒီးဝဲဒၣ်လၢ မင်းအောင်လှိုင် sign ဝဲဒၣ် မင်းအောင်လှိုင် sign ဝဲဒၣ်လၢပှၤကီၢ်ပယီၤဖိသ့ၣ်တဖၣ်န့ၣ် ကဲသိးဒီးလၢနကက့ၤဆှၢကဒါပှၤထံဖိကီၢ်ဖိန့ၣ် ပှၤခိၣ်ပှၤနၢ်မ့ၢ်တူၢ်လိာ်မး နက့ၤဆှၢသ့နထံၣ်ဧါနီၤ. အဃိသတးန့ၣ် ခဲခဲန့ၣ် အဝဲဒၣ်ကဲသိးဒီးလၢကီၢ်ပယီၤတကပၤန့ၣ် ကဲသိးဒီးလၢကီၢ်ပယီၤတကပၤန့ၣ် အဝဲဒၣ်ကီၢ်ပယီၤကီၢ်ခိၣ် မင်းအောင်လှိုင် sign ဝဲဒၣ်လၢက့ၤဆှၢသ့လံ, ဘၣ်အက့ၤဆှၢမ့ၢ်နီၤ ကဲသိးတူၢ်လိာ်ဝဲဒၣ်လံလၢကက့ၤဆှၢ အဃိသတးန့ၣ် ယအဲၣ်ဒိးတဲဒၣ်လၢ အဝဲဒၣ် က့ၤဆှၢသ့လံအဃိသတးန့ၣ်ဒီး ပဝဲဒၣ်ပှၤကညီဖိသ့ၣ်တဖၣ်န့ၣ်န့ၣ် တဘျီ ဘၣ်မနုၤအဃိသတးလဲၣ်န့ၣ် ယအဲၣ်ဒိးဟဲတဲဒၣ်ဘၣ်ဃးလၢကၠီတဂၤန့ၣ် တဲဝဲဒၣ်အပိစၢ်န့ၣ် ပဝဲဒၣ်ပှၤမ့ၢ်တဲလၢ ပအိၣ်လၢကီၢ်ပယီၤန့ၣ် ပကီၢ်ပယီၤ passport ဝဲတအိၣ်ဘၣ်, ပကီၢ်ပယီၤ ပမှံသဲၣ်ကရ့ၣ်လၢကီၢ်ပယီၤလၢပအိၣ်ဖျဲၣ်လၢကီၢ်ပယီၤ ပကဲပှၤကီၢ်ပယီၤဖိနာ်က့အိၣ်ဧါတအိၣ်ဘၣ်. အဘၣ်မတၤဒ်အဃိသတးလဲၣ်န့ၣ် အါဒၣ်တၢ်တက့ၢ် ပဝဲဒၣ်ပှၤကညီဖိဟဲလၢ ဒုက္ခသည် ဟီဒ်န့ၣ် ဘၣ်သ့ၣ်ပကအိၣ်ဖျဲၣ်လၢ ဒုက္ခသည် အိၣ်, ဒီးတနီၤနီၤခီဒ်န့ၣ် အဝဲကအိၣ်ဖျဲၣ်လၢ ကီၢ်ပယီၤနာ်က့န့ၣ် ကအိၣ်လၢကစၢၢ်ခိၣ်ကလိခိၣ်ဒီး အဝဲဒၣ်အပယီၤတၢ်ဂီၤတအိၣ်ဘၣ်. ပဒီးအမ့ၢ်တဲလၢ where you born ဟီဒ်န့ၣ် ပ born လၢ Thailand, Thailand ဒီးနာ်က့ ပ Thailand တၢ်ဂီၤခိၣ်တအိၣ်ဘၣ်. ပှၤကတဲပှၤတဂၤ ပှၤက့ၤဆှၢကဒါကဲအံၤကဲနုာ် ပှၤကလဲၤလၢ embassy လၢပှၤကလဲၤလၢ ယိၤခိၣ်နၢ်ပဒိၣ်သ့ၣ်တဖၣ်အိၣ်လၢ ပှၤကတဲလၢပှၤတဂၤ ပဟးက့ၤဆှၢကဒါကဲအံၤကဲနုာ်န့ၣ် ပှၤကဃုပှၤန့ၣ် ပှၤဃုပှၤတဘၣ်ဘၣ် ပမံၤပသၣ်မတၤဒ်လဲၣ် အတအိၣ်လီၤ အတအိၣ်ဝဲလၢယိၤသ့ၣ်တဖၣ်အစရီပူၤ ကဲသိးဒီးလၢ ကဲသိးအမဲရကၤ နမ့ၢ်အိၣ်ဖျဲၣ်လၢကီၢ်အမဲရကၤကီၢ်န့ၣ် အဝဲဒၣ်နဟ့ၣ်လီၤနမံၤ နမှံသဲၣ်ကရ့ၣ်လီၤ တၢ်ဆါဟံၣ်လၢနအိၣ်ဖျဲၣ်နီၤ. အဝဲဒၣ် ကဲသိးဒီးလၢနဟ့ၣ်လီၤတၢ်ဆါဟံၣ်လၢနအိၣ်ဖျဲၣ်, နမှံသဲၣ်ကရ့ၣ်, နမံၤ last name န့ၣ် ပှၤသ့ၣ်ညါလီၤ နကဲ citizen နတကဲ citizen ပှၤဆီၣ်လီၤ direct လၢပှၤ computer ပူၤန့ၣ် မ့မ့ၢ်ယဲန့ၣ် ယအဲၣ်ဒိးတဲန့ၣ် မ့မ့ၢ်လၢပဝဲဒၣ်ပှၤကညီဖိသ့ၣ်တဖၣ်အံၤဟီဒုန့ၣ် ပကီၢ်ပယီၤဒီး ပှၤကဃုပှၤတဘၣ်ဘၣ်. ပကက့ၤလီၤ ပှၤက့ၤဆှၢပှၤလၢယိၤကီၢ်ဒီး ပှၤမ့ၢ်တဲလၢ I born in Thailand နာ်က့ဒီး အဝဲဒၣ်ပှၤက့ၤဆှၢပှၤလၢယိၤကီၢ်ဒီး ပှၤကဃုဝဲဒၣ်ပ history တဘၣ်ဘၣ်. အဃိသတးန့ၣ် အဝဲဒၣ် ကဲသိးဒီးလၢပှၤကီၢ်ပယီၤဖိခံဂၤလၢအပူၤကွံာ်န့ၣ် ပှၤဆှၢတလၢဘၣ်ဒၣ်လၢ Sweden ထံဧါ. ပှၤဆှၢတလၢဘၣ်ဝဲဒၣ်လၢ Sweden ဘၣ်ဆၣ်သနာ်က့န့ၣ် ခဲခဲအံၤန့ၣ် ပှၤတဆှၢလၢ အဝဲဒၣ် ပတဲဒိ ကီၢ်ပယီၤမ့ၢ်တတူၢ်လိာ်ဘၣ်ခီဒုန့ၣ် ကီၢ်ပယီၤမ့ၢ်တတူၢ်လိာ်ဘၣ်ခီဒုန့ၣ် ပှၤကဘၣ်ဆှၢလၢထံဂၤကီၢ်ဂၤလီၤ. ဒီးထံဂၤကီၢ်ဂၤန့ၣ် ကဘၣ်လဲၤအိၣ်ဖဲလဲၣ်ဒုပတသ့ၣ်ညါဘၣ်န့ၣ် ပှၤမ့ၢ်ဆှၢလၢ Brazil န့ၣ် ဘၣ်လဲၤအိၣ်လၢ Brazil တၢ်ကီတၢ်ခဲကဘၣ်နၤထဲလဲၣ်ထဲလဲၣ်ဒုဝဲန့ၣ်ဒုနတသ့ၣ်ညါလၢၤဘၣ်န့ၣ် အဃိသတးန့ၣ်ဒီး အဲၣ်ဒိးတဲဘၣ်ဃးဝဲဒၣ်သု ဒီပုၢ်ဝဲၢ်ကိးဂၤဒဲးမ့ၢ်နီၤ အိၣ်မူမ့ၢ်ဂ့ၤ ခဲခဲအံၤန့ၣ် လၢလံာ်ပူၤန့ၣ် ဖျါပပှၤကညီဖိန့ၣ် ဖျါဝဲဒၣ်အဂၤ 20 လၢပှၤက့ၤဆှၢကဒါ ပှၤတက့ၤဆှၢသုလၢယိၤကီၢ်ထံဆၢကီၢ်ဆၢဘၣ် ပှၤတက့ၤဆှၢနသုလၢထံဂၤကီၢ်ဂၤဘၣ် ခီဖျိလၢမ့ၢ် online စဲမံၤဝံၤလံအဃိသတးန့ၣ် ပှၤကက့ၤဆှၢသုလၢ နေပြည်တော် မ့တမ့ၢ်ဘၣ်န့ၣ် အဝဲဒၣ် ဝ့ၢ်တကူၣ်လီၤ. ဘၣ်ဆၣ်သနာ်က့လၢတၢ်က့ၤဆှၢအဖီခိၣ်န့ၣ် ပှၤမၤဝဲဒ်လဲၣ်န့ၣ် နစံၣ်လီၤကဘီယူၤကွ့ထံကီၢ်န့ၣ် ပှၤဟံးန့ၢ်နၤဒီး ဘၣ်သ့ၣ်ပှၤကလဲၤဒိးကဲနၤသုးသ့, ဘၣ်သ့ၣ်သ့ၣ်န့ၣ် ပှၤကတီၢ်နၤ မၤဒၢၣ်နၤသ့ၣ်သ့မ့ၢ်နီၤ. အဘၣ်လဲၣ်န့ၣ် နဲနဟဲဟီဒ်န့ၣ် နၤအီၤဒ်န့ၣ် တမ့ၢ်လၢပယီၤဘၣ် နကဲဒၣ်ပှၤဒိၣ်ခါသဲး နဟဲလီၤပှၤက့ၤဆှၢကဒါလၢ ကီၢ်ပယီၤတကပၤအဃိန့ၣ် ခဲခဲန့ၣ် မ့ၢ် online န့ၣ် တူၢ်လိာ်, မ့ၢ် online န့ၣ် တူၢ်လိာ်ဝဲဒၣ်လၢပှၤက့ၤဆှၢထံဖိကီၢ်ဖိလၢအကစၢ်ကီၢ်လံ, ဝဲဒၣ်ပကဲဝဲဒၣ် ပကီၢ်သူလ့ၤပှၤမ့ၢ် ပကီၢ်သူလ့ၤမ့ၢ် ပဝဲဒၣ်ပှၤကညီဖိ ပမ့ၢ် declare လီၤပာ်ပသးလၢအနံၣ် 20 30 လၢ ပကဲဝဲဒၣ် independent ထံကီၢ်တဘ့ၣ်န့ၣ် ပမ့ၢ်တဲ Donald Trump လၢပဟဲလၢကီၢ်သူလ့ၤန့ၣ် ဘၣ်သ့ၣ် Donald Trump က့ၤဆှၢပှၤလၢကီၢ်သူလ့ၤလၢပှၤကညီဟီၣ်ကဝီၤသ့ၣ်သ့. ခဲခဲအံၤန့ၣ် ခီဖျိဝဲဒၣ်ပှၤကညီန့ၣ် အတၢ်လီၢ်တၢ်ကျဲတအိၣ်ဘၣ်, ဘၣ်တၢ်သ့ၣ်မၤပျုၢ်အီၤတခါမးတအိၣ်ဘၣ်အဃိသတးန့ၣ် ပှၤက့ၤဆှၢဝဲဒၣ်ပှၤလၢ မ့ၢ် online အိၣ်လီၤ. ဝဲန့ၣ်န့ၣ် အိၣ်လၢမ့ၢ် online အစုပူၤလီၤ. ဖဲမ့ၢ် online ကမၤပှၤ ကပာ်ပှၤလၢသုးဧါ ကက့ၤပာ်ကဒါပှၤလၢအဃိပူၤဧါ မ့ၢ်မးကတီၢ်သံပှၤဟီဧါဒုးပတသ့ၣ်ညါဘၣ်. အဝဲန့ၣ်န့ၣ် ပှၤကညီဖိသ့ၣ်တဖၣ်န့ၣ် လီၤကကဲဒၣ်တၢ်သူၣ်အုးသးအုးဒိၣ်မး, အလိၣ်မတဂၤလဲၣ်ဒုးပတတဲလၢၤဘၣ်မ့ၢ်နီၤ, အဝဲနီၢ်ကးတလၢလံ. တၢ်လၢပကဲထီၣ်ပှၤကညီတကလုာ်န့ၣ် ပထံပကီၢ်မ့ၢ်တအိၣ်ဘၣ်န့ၣ် တၢ်ပာ်ကဲပှၤဒ်သိးဒီးဆၣ်ဖိကီၢ်ဖိလီၤ. ဖဲပှၤကလဲၤဆှၢပှၤန့ၣ် ပကဘၣ်တူၢ်လိာ်လီၤ. ခဲခဲပှၤကက့ၤဆှၢပှၤလၢယိၤကီၢ်, ယိၤကတူၢ်လိာ်ပှၤ, ယိၤတတူၢ်လိာ်ပှၤဘၣ် တၢ်ပတကဲထံဖိကီၢ်ဖိ, ပှၤကက့ၤဆှၢပှၤလၢ မ့ၢ် online အိၣ်, မ့ၢ် online မ့ၢ်တဲလၢယတတူၢ်လိာ်ဘၣ်, ပှၤကလဲၤဆှၢပှၤ, ပှၤကလဲၤဆှၢပှၤလၢ Africa ကီၢ်သ့ၣ်သ့, ပှၤကလဲၤဆှၢပှၤလၢ အဝဲဒၣ် Mexico သ့ၣ်သ့, ပှၤကလဲၤဆှၢပှၤတၢ်လီၢ်လၢ အတဂ့ၤတဝါဘၣ်အလီၢ်လၢ ကဲသိးဒီးလၢ အဝဲ ထံဒိၣ်ကီၢ်ဒိၣ်တမ့ၢ်ဘၣ်မ့ၢ်နီၤ. အဃိန့ၣ် တၢ်တခါန့ၣ်န့ၣ် ခီဒုန့ၣ် ပာ်သူၣ်ပာ်သး ခဲခဲအံၤန့ၣ် မ့ၢ် online စဲထိမံၤလံ, လၢပှၤကီၢ်ပယီၤဖိခဲလၢာ်ခဲဆ့လၢဘၣ်က့ၤသ့ၣ်တဖၣ်န့ၣ်န့ၣ် ပှၤကက့ၤဆှၢလၢ ကီၢ်ပယီၤဝ့ၢ်တကူၣ်မ့ၢ်မ့ၢ် နေပြည်တော် ကဘီယူၤကွ့လီၤ. အဘၣ်လဲၣ်န့ၣ် မ့ၢ် online စဲထိမံၤလၢအဝဲဒၣ် ဟ့ၣ်မၤဝဲဒၣ် agreement ဝံၤလံမ့ၢ်နီၤ. လၢတဘၣ်ကဘၣ်မနုၤအဃိသတးလဲၣ်န့ၣ် ဘၣ်ဃးဒီးဝဲဒၣ်လၢ ဘၣ်ဃးဒီးဝဲဒၣ်လၢပှၤခံဂၤလၢပှၤလဲၤဆှၢကမၣ်လၢ Sweden တၢ်ဂ့ၢ်အဃိသတးန့ၣ် အဝဲသ့ၣ်မၤ clarify က့ၤဝဲဒၣ်လၢ Myanmar န့ၣ် ကဘၣ်က့ၤလၢ Myanmar အဃိသတးန့ၣ်ဒီး အဝဲသ့ၣ်ဟံးဝဲဒၣ် agreement မ့ၢ်နီၤ. အဃိန့ၣ် ဘၣ်မနုၤအဃိသတးလဲၣ်န့ၣ် ဝဲဒၣ်ပကဲပှၤကီၢ်ပယီၤဖိလီၤဒုဒီး ပှၤဘၣ်က့ၤဆှၢပှၤလၢကီၢ်ပယီၤန့ၣ် ခဲခဲကီၢ်ပယီၤခိၣ်နၢ်သ့ၣ်တဖၣ်န့ၣ် တူၢ်လိာ်ဝဲဒၣ်လၢပှၤကက့ၤဆှၢကဒါပှၤလၢန့ၣ်ဒီး ပှၤက့ၤဆှၢဝဲဒၣ်ပှၤလၢလၢန့ၣ်န့ၣ်နီၤ. ပမ့ၢ်တဘၣ်သးက့ၤဘၣ်ဒီး ပဘၣ်ဖုလီၤဝဲဒၣ်လၢကဘီယူၤပူၤလၢအဝဲဒၣ် ကလဲၣ် အဝဲဒၣ် ပကတဲလဲၣ် ocean ပီၣ်လဲၣ်ပူၤန့ၣ် ပမ့ၢ်တဘၣ်သးက့ၤဘၣ်. အဃိသတးန့ၣ် အလီၤသးဘၣ်ဒိဒိၣ်မး, ခီဖျိလၢပထံပကီၢ်တအိၣ်ဘၣ်. ပပှၤကညီဖိန့ၣ် ပှၤကက့ၤဆှၢဝဲဒၣ်အဂၤန့ၣ် 20 ဘျဲၣ်ဘျဲၣ်မ့ၢ်နီၤ ခဲခဲ. တၢ်မ့ၢ်သးန့ၣ် အကအါန့ၢ်မးန့ၣ် အဂၤ 20 ဘျဲၣ်ဒံး. အဝဲဒၣ် အကအါန့ၢ်မးအဂၤ 20 ဘျဲၣ် ယဆိကမိၣ်န့ၣ် ကအိၣ်လၢအကဲသိးကၠီတဂၤန့ၣ် တဲဝဲဒၣ်အပိၢ်စၢ်န့ၣ် တၢ်န့ၣ်ကအိၣ်လၢအဂၤ 100 ဘျဲၣ်ညါ. တၢ်ကမၣ်န့ၣ် အဒိၣ်ဂ့ၤအဆံးဂ့ၤန့ၣ် အဝဲဒၣ်နမံၤမ့ၢ်အိၣ်လၢ probation မ့ၢ်ဂ့ၤ, နမံၤမ့ၢ်အိၣ်လၢ အဝဲဒၣ် criminal list တပူၤန့ၣ် နဘၣ်ပလီၢ်နသးမ့ၢ်နီၤ. ICE ဟးဖီၣ်နၤသ့မ့ၢ်နီၤ, ICE တခါတဒူၣ်န့ၣ် လၢဟးဖီၣ်ပှၤညီလၢဟံၣ်တဒူၣ်န့ၣ် အဝဲဒၣ်ဟးဖီၣ်နၤသ့ လၢနမ့ၢ်မၤကမၣ်ဘၣ်ပာ်တၢ်န့ၣ် တလိၣ်လၢနအိၣ်လၢထီၣ်ပူၤ, တလိၣ်လၢနအိၣ်လၢထီၣ်ပူၤဘၣ်. အဝဲဒၣ် မၢအက့ၤအိၣ်လၢနၤန့ၣ်မ့ၢ်, မၢက့ၤအိၣ်လၢနမိၢ်လၢနဒ့မုၣ်သ့ၣ်ဒူၣ်န့ၣ် ပှၤညီလၢဘၣ်က့ၤဒူၣ်န့ၣ် အဝဲဒၣ် ပှၤကညီဒု အလီၤသးဘၣ်ဒိဒိၣ်မး, တၢ်မ့ၢ်သးန့ၣ် တခါလၢမ့ၢ်က့ၤတုၤလၢကဘီယူၤကွ့လၢကီၢ်ပယီၤအပူၤန့ၣ် ပှၤက့ၤဆှၢလၢ နေပြည်တော် လၢဝ့ၢ်တကူၣ်ကဘီယူၤကွ့န့ၣ်မ့ၢ်လံ, တၢ်မ့ၢ်သးစံၣ်လီၤကဘီယူၤတထံၣ်ဃီန့ၣ်န့ၣ် ပှၤကမၤဒၢၣ်မၤလီၤသ့သ့, ပှၤကက့ၤကၠီၤဒၣ်ရဲၣ်လၢဃိပူၤသ့သ့, ဒီးပှၤကမၢလဲၤဝဲဒၣ်သုးသ့သ့. အဃိသတးန့ၣ် အလီၤသးဘၣ်ဒိဒိၣ်မး, ဒီးပှၤကညီလၢအိၣ်ဒံး အဝဲဒၣ်ပှၤကညီလၢအိၣ်ဒံးလၢတမၤတၢ်ကမၣ်ဘၣ်သ့ၣ်တဖၣ်န့ၣ်မ့ၢ်နီၤ, ယအဲၣ်ဒိးတဲသုလၢအိၣ်မူမ့ၢ်ဂ့ၤ, တၢ်လၢကီၢ်အမဲရကၤကီၢ်အတမၤလိာ်ကွဲတၢ်ဘၣ်, နဟဲအိၣ်လၢအထံအကီၢ်နမၤသံမၤဝီဒၣ်, နအိၣ်လၢအထံအကီၢ်နတၢ် နမၤဟးဂီၤထံကီၢ်တၢ်သိၣ်တၢ်သီဒီး အဝဲသ့ၣ်တကွၢ်မဲာ်နၤဘၣ်နီၤ. အဘၣ်လဲၣ်န့ၣ် အဝဲကိးနၤဒ်သိးဒီး ပှၤဘၣ်ကီဘၣ်ခဲ ဒ်သိးဒီးနကဟဲသူၣ်ထီၣ်ဒၣ်နတၢ်အိၣ်တၢ်ဆိး အဝဲဒၣ်နတၢ်အိၣ်တၢ်ဆိးအဃိသတးန့ၣ်ဒီး အဝဲသ့ၣ်ဟ့ၣ်သုတၢ်ခွဲးတၢ်ယာ်လံ, သုအိၣ်မ့ၢ်တသ့ဘၣ်ခီဒုန့ၣ် ကွၢ်က့ၤလၢသုကစၢ်လီၤ. အဝဲတခါန့ၣ် တၢ်တခါန့ၣ်ခီန့ၣ် အဲၣ်ဒိးတဲလၢ deportation တၢ်ဂ့ၢ်တၢ်ကျိၤနီၤ. Deportation တၢ်ဂ့ၢ်တၢ်ကျိၤတခါန့ၣ် ပမ့ၢ်ဘၣ်က့ၤကွၢ်ကဒါန့ၣ် အလီၤသးဘၣ်ဒိဒိၣ်မး ခီဖျိလၢပခိၣ်ပနၢ်သ့ၣ်တဖၣ်န့ၣ် တမၤတၢ်တီတၢ်လိၤလၢအပူၤကွံာ်လံၤလံၤဘၣ်အဃိသတးန့ၣ် ပဝဲဒၣ်ပှၤကညီန့ၣ် တၢ်သ့ၣ်မၢပျုၢ်ပှၤလၢပထံပကီၢ်တအိၣ်ဘၣ်အဃိသတးန့ၣ် ပမ့ၢ်ဘၣ်ကီဘၣ်ခဲန့ၣ် ပှၤက့ၤဆှၢကဒါပှၤလၢထံကီၢ်လၢအဂၤဒီး တၢ်နထံနကီၢ်တအိၣ်ဒီး ပှၤက့ၤဆှၢနၤတၢ်လီၢ်တၢ်ကျဲဖဲလဲၣ်မး နတသ့ၣ်ညါဒီး အဃိန့ၣ် ပှၤမ့ၢ်တဲ you come from Burma, Myanmar ဒီး ပှၤက့ၤဆှၢနၤလၢ Myanmar န့ၣ် ပှၤမ့ၢ်တဲလၢ န come from ဖဲလီၤ Thailand, Thailand နာ်က့ ပှၤက့ၤဆှၢနၤ Thailand ကတူၢ်လိာ်နၤဝဲလဲၣ်. Thailand က့ၤဃုကွၢ်လၢ record ပူၤ နတၢ်ဂီၤဝါနီၣ်ဂံၢ်တအိၣ် မတၤဒုတအိၣ် နဘၢကုာ်တအိၣ်တၢ်နီတမံၤမံၤဘၣ်ဒီး ယိၤကတူၢ်လိာ်နၤဝဲလဲၣ်. အဃိန့ၣ် နဘၣ်က့ၤလၢပယီၤအိၣ်န့ၣ် ခဲခဲန့ၣ် အဝဲသ့ၣ်က့ၤဆှၢဘၣ်ထီၣ်က့ၤဝဲဒၣ်လၢ မင်းအောင်လှိုင် အိၣ်မ့ၢ်နီၤ, မင်းအောင်လှိုင် စဲထိမ့ၢ်ဝံၤလံ လၢပှၤကညီဖိလၢဘၣ်က့ၤသ့ၣ်တဖၣ်န့ၣ် ပှၤက့ၤဆှၢက့ၤဝဲဒၣ်လၢဝ့ၢ်တကူၣ်, ပှၤက့ၤဆှၢက့ၤဝဲဒၣ်လၢ နေပြည်တော် ဒီးဘၣ်သ့ၣ်သ့ၣ်န့ၣ် အဝဲသ့ၣ်ပှၤကမၤဝဲဒၣ်ဒုးဆူၣ်ဆူၣ်ဆါဆါလီၤနီၤ, ဝဲန့ၣ်တၢ်တခါန့ၣ် လီၤတံၢ်လီၤ. အဃိသတးန့ၣ် ပှၤကညီလၢအိၣ်တ့ၢ်ဒံးသ့ၣ်တဖၣ်န့ၣ် အိၣ်မူမ့ၢ်ဂ့ၤ အဲၣ်ဒိးတဲသုမ့ၢ်နီၤ, ဟ့ၣ်ကူၣ်ဟ့ၣ်ဖးသုလၢသုအိၣ်လၢထံဒိၣ်ကီၢ်ဒိၣ်ဒုး သုဘၣ်အိၣ်မူမ့ၢ်ဂ့ၤ, တမ့ၢ်သုအိၣ်လၢကီၢ်သူလ့ၤအပူၤဘၣ်, တမ့ၢ်လၢသုအိၣ်လၢသုကစၢ်ထံကစၢ်ကီၢ် သုအိၣ်ဒိၣ်ခါသဲးပူၤ သုအိၣ်ပ့ၤစလဲၤခးတမ့ၢ်ဘၣ် အိၣ်မူမ့ၢ်ဂ့ၤ, ဒီးယအဲၣ်ဒိးဒုးသ့ၣ်နီၣ်ထီၣ်ဘၣ်က့ၤဝဲဒၣ် ဒီပုၢ်ဝဲၢ်တနီၤလၢဝဲအိၣ်ဒီး green card, အဝဲအ green card citizen တန့ၢ်ဒံးဘၣ်သ့ၣ်တဖၣ်န့ၣ် အဲၣ်ဒိးဒုးသ့ၣ်ညါနသုတခါလၢ သု green card န့ၣ် မ့ၢ်ဘၣ်က့ၤတီၣ်ထီၣ်ကဒါန့ၣ် အဘၢၣ်စၢၤ 6 လါအတီၢ်ပူၤ ပတဲဒိ နတၢ်န့ၣ် ပကပတဲဒိ အဝဲဒၣ် 2025 December, 2025 December န့ၣ် နတၢ်အဒ့အီၤ, ခဲခဲန့ၣ် သုကဘၣ်စးထီၣ်တီၣ်ထီၣ်လံနီၤ, သုမ့ၢ်တစးထီၣ်တီၣ်ထီၣ်ဘၣ်န့ၣ် အဝဲဒၣ်တၢ်ဆၢကတီၢ် အမ့ၢ်ယံာ် မ့ၢ်ဘျီဒုန့ၣ် သုမ့ၢ်စးထီၣ်တီၣ်ထီၣ်ခီဒုန့ၣ် ပကတဲလၢ တုၤလၢ December လံနာ်က့ နသု green card မ့ၢ်တလီၤဘၣ် ခီဖျိလၢ fingerprint, ခီဖျိလၢလံာ်လဲၢ်သ့ၣ်တဖၣ်အတံာ်တာ်သး ခီဖျိလၢ အဝဲဒၣ်ပဒိၣ်သ့ၣ်တဖၣ်တၢ်ဖံးတၢ်မၤအါလၢတၢ်ဂ့ၢ်တၢ်ကျိၤတခါဂ့ၤတခါန့ၣ် နသုမ့ၢ်ဖျါလၢသုတီၣ်ထီၣ်ဃာ်လံာ်ဃံဃာ် မ့ၢ်အိၣ်လၢသုတီၣ်ထီၣ်ဃာ်န့ၣ် အဝဲန့ၣ်န့ၣ် ပှၤမၤသုတသ့နီတစိၤဘၣ်, ဒီးပှၤထံၣ်ဒၣ်လၢအီၤ နသုက့ၤတီၣ်ထီၣ်ဘၣ်ဆၣ်နာ်က့ဒီး ခီဖျိလၢ process သ့ၣ်တဖၣ်န့ၣ် အဝဲ slow, အဝဲဒၣ် process သ့ၣ်တဖၣ်န့ၣ် အဝဲကဘှၢအဃိသတးန့ၣ် ပှၤနၢ်ပၢၢ်သုသ့, မ့မ့ၢ်လၢသုအိၣ်ခိးတုၤလၢသု green card ဒ်အီၤမး သုလဲၤတီၣ်ထီၣ်ကဲကဲန့ၣ်န့ၣ် ဘၣ်သ့ၣ်သ့ၣ်န့ၣ် သုတီၣ်ထီၣ်ကဒါန့ၢ်သ့, သုတီၣ်ထီၣ်တန့ၢ်ဘၣ်သ့ၣ်သ့ဒီးတကးဒံးဘၣ်န့ၣ် သုမ့ၢ်လဲၤတီၣ်ထီၣ်ကဲန့ၣ်ခီဒ်န့ၣ် ဘၣ်သ့ၣ်သ့ၣ်န့ၣ် သုကလိၣ်ဘၣ်လၢ lawyer ရှ့ၣ်န့ၣ်လၢကဆၢထၢၣ်တဲန့ၢ်က့ၤတၢ်သုလၢ တဲန့ၢ်က့ၤတၢ်လၢသုဂီၢ်, ခံခဲအံၤန့ၣ် တမ့ၢ်ကဲသိးဒီးလၢညါခါဘၣ်, ဖဲအဝဲဒၣ်ဖု Donald Trump ထီၣ်ဝဲဒၣ်အဆၢကတီၢ်အံၤန့ၣ် သုကဘၣ်မၤဝဲဒၣ်လီၤတံၢ်လီၤဆဲးလီၤ. အဃိသတးန့ၣ် ပှၤကညီတနီၤနီၤန့ၣ် ယထံၣ်ဘၣ်စ့ၢ်ကီးလၢအ green card န့ၣ် အိၣ်တ့ၢ်က့ၤထဲ 2 လါလီၤ တလဲၤတီၣ်ထီၣ်ဒံးဘၣ်. တၢ်လၢ green card န့ၣ် နလဲၤတီၣ်ထီၣ်န့ၣ် ခဲခဲန့ၣ် အဝဲတံာ်တာ် နလဲၤတီၣ်ထီၣ်ခဲခဲအံၤ, လၢညါခါန့ၣ် 6 weeks န့ၣ် နလံာ်လၢ we receive your application လံာ်ဟဲလီၤလံ. ဘၣ်န့ၣ် 6 weeks ဝံၤန့ၣ် next maybe 2-3 weeks န့ၣ် နလံာ်လၢအသီတဘ့ၣ်ဟဲလီၤကဒီးလံ, you have the fingerprint. ဘၣ်နလဲၤ fingerprint မ့ၢ်ဘျီဒ်န့ၣ် အဝဲဒၣ် နလံာ်ကဲသိး 1 လါဘျဲၣ် 2 လါ 3 လါ, နလံာ်ဟဲလီၤကဒါလီၤလံ, အဝဲဒၣ် your fingerprint clear ဘျီဒ်န့ၣ် အဝဲဒၣ် ပှၤကတဲသုလၢ you need to wait for 90 days အသီ 90 လၢနကးကဟဲ, ကဲကဲန့ၣ် ကဲကဲန့ၣ်မ့ၢ်နီၤ process လၢညါခါန့ၣ် ခဲခဲအံၤန့ၣ် တမ့ၢ်ကဲန့ၣ်လၢၤဘၣ်. နမ့ၢ်ဘၣ်တဆီဘၣ်တဆီန့ၣ် ယဲသိးဒီးဃုနွံကဲထီၣ်ကဒါလၢ 3 လါသ့ၣ်သ့, 3 လါက့ၤကဲထီၣ်လၢ 6 လါသ့ၣ်သ့ အဃိသတးန့ၣ် ဂုာ်ကျဲးစၢးကွၢ်သုကြံခးအ date အမုၢ်နံၤမုၢ်သီန့ၣ်, သုမ့ၢ်ဘၣ်တီၣ်ထီၣ်အဘၢၣ်စၢၤမ့ၢ်အိၣ်တ့ၢ်က့ၤထဲ 6 လါလၢကဒဲအီၤန့ၣ် စးထီၣ်တီၣ်ထီၣ်သ့လံ. သုတီၣ်ထီၣ်ဒ့ဆိန့ၣ် ဒ့ဂ့ၤ, သုတဘၣ်မ့ၢ်လၢအနီၢ်ကးတဂ့ၤ. တၢ်မ့ၢ်သးခီဒ်န့ၣ် သုလဲၤတီၣ်ထီၣ်တၢ်န့ၣ် သုကအိၣ်လၢသုဖၠးပၢ်လၢ အီသုတီၣ်ထီၣ် process နီၢ်ကးခီဒ်န့ၣ် နသု ပကတဲလဲၣ် record နသု record တၢ်အုၣ်ကီၤသးအိၣ်လၢ အီသုတီၣ်ထီၣ် ခီဖျိလၢပဒိၣ်တကပၤနီၢ်ကးယဲန့ၣ်ဟီဒ်န့ၣ် နသု ပကတဲလဲၣ် နသုအဝဲဒၣ်အ proof အိၣ်မ့ၢ်နီၤ, အဝဲဒၣ်ပှၤကွၢ်ကပာ်ဝဲဒၣ်သ့. သုမ့ၢ်အိၣ်ခိးတုၤလၢအဒံးအီၤမး သုအဒံးအီၤ 1 လါ 2 လါမး သုလဲၤတီၣ်ထီၣ်, အဒံးအီၤ 3 လါ 4 လါမး သုလဲၤတီၣ်န့ၣ် ဖဲန့ၣ်န့ၣ် သုကလိၣ်ဘၣ်လၢ lawyer, သုကလိၣ်ဘၣ်လၢ ရှ့ၣ်နံၤ လၢကဆၢထၢၣ်တဲန့ၢ်တၢ်လၢသုဂီၢ် ကဘၣ် explain န့ၢ်ဝဲဒၣ် နသုတၢ်ဂ့ၢ်တၢ်ကျိၤလၢဘၣ်မနုၤအဃိသးလၢတတီၣ်ထီၣ်ဘၣ်စၢၤဘၣ်ကတီၢ်ဘၣ်လဲၣ်, လၢတၢ်ဂ့ၢ်မနုၤလဲၣ်, ဟံၣ်ဖိဃီဖိတၢ်ဂ့ၢ်ဧါ, မ့ၢ်ခီဖျိလၢတသ့ၣ်ညါဘၣ်ဟီဧါ, သုရှ့ၣ်နံၤကဘၣ်ဆၢထၢၣ်လၢာ်ကဒါသုန့ၣ်, ပှၤကညီလၢကမၤန့ၢ်သုတၢ်ဒ်န့ၣ်ခီဒ်န့ၣ် တဘျီတခီၣ်န့ၣ်န့ၣ် သုကဘၣ်ဟ့ၣ်စ့, အဃိန့ၣ် သုစ့န့ၣ် အကလၢာ်ထီၣ်အါထီၣ်ကဒီးဖဲလၢသုကဘၣ်ငါဒီး lawyer ဒီး, အဃိသတးန့ၣ် သုတဘၣ်လိၣ်အိၣ်မူပီးပီးယီၤယီၤတဂ့ၤ, သုတဘၣ်အိၣ်မူပီးပီးယီၤယီၤတဂ့ၤ. နသု green card မ့ၢ်တအိၣ်ဘၣ်န့ၣ် သုဟးဃုမၤတၢ်လၢ ကိးမုၢ်နံၤတန့ၢ်ဘၣ်. သုမၤတၢ်လၢကိးမုၢ်နံၤမ့ၢ်တန့ၢ်ဘၣ်န့ၣ် နသုမၤတၢ်နာ်က့န့ၣ် သု benefit တအိၣ်ဘၣ် သုမ့ၢ်သးပှၢ်ခဲကနံၣ်န့ၣ်. သုကဟးမၤလၢ စားသောက်ဆိုင် လၢပှၤဟ့ၣ်သုလၢစ့, သုကဟးမၤတၢ်လၢတၢ်ပျီပူၤ, ဟးကိးနီၣ်သ့ၣ် ဟးကိးသ့ၣ်သ့ၣ် သုကဒိးန့ၢ်ဘၣ်လၢစ့, အမ့ၢ် ဘၣ်ဆၣ်သနာ်က့န့ၣ် benefit တၢ်ကဲဘျုးကဲဖှိၣ်အိၣ်ဧါ တအိၣ်ဘၣ်. သုမ့ၢ်မၤလၢကိးမုၢ်နံၤဟီဒ်န့ၣ် ကိးမုၢ်နံၤတဖျၢၣ်သုမၤမ့ၢ်တမုာ်ဘၣ် သုပျီလၢအသီန့ၣ်, တၢ်လီၢ်တတီၤသုအိၣ်မ့ၢ်တမုာ်ဘၣ် သုပျီလၢအသီန့ၣ်, သု green card ဒ်မ့ၢ်အီၤ သုက့ၤတီၣ်ထီၣ်ကဒါတန့ၢ်ဘၣ်, ပှၤ decline သုတၢ်, ဝံၤလီၤဒ်န့ၣ် သုအိၣ်ဆူသု social တဘ့ၣ် သုဟးတီၣ်ထီၣ်တၢ်မၤလၢကိးမုၢ်နံၤတန့ၢ်ဘၣ်. အဃိန့ၣ်ဒီးဖဲန့ၣ် တၢ်သုတၢ်သုကထံၣ်ဘၣ်တၢ်ကီတၢ်ခဲ လၢအဝဲဒၣ် မ့ၢ်ဘၣ်မၤတၢ်မၤလၢ စားသောက်ဆိုင် ဒီး သုကဘၣ်မၤတစိၤသးဖဲန့ၣ် သုကဘၣ်ဃုတၢ်မၤလၢပှၤမၤတမုာ်ဘၣ် သုဘၣ်မၤ, ကဲသိးဒီးလၢပှၤမၤတၢ်လၢ ဟးကျီ ကဲသိး ကဲလဲၣ်ဟးကိး နီၣ်သ့ၣ် ဘၣ်ဒီးဟးဒ့သ့ၣ်သၣ်သ့ၣ် တၢ်သ့ၣ်တဖၣ်န့ၣ် စနိမ့ၢ်လီၤဘျီန့ၣ် သုဒ့တသ့လၢၤဘၣ်. သုကမၤဘၣ်တၢ်တနံၣ်မးန့ၣ် 6 လါသ့ၣ်ကဲန့ၣ်န့ၣ် ပတၢ်အိၣ်မူန့ၣ် ပအိၣ်မူဒ်န့ၣ်လၢယိၤကီၢ်န့ၣ် ဘျဲလံ, ပအိၣ်မူလၢဒိၣ်ခါသဲးဒ်န့ၣ် ဘျဲလံ. အဃိန့ၣ် ဂုာ်ကျဲးစၢးပာ်ကဲတၢ်ဆၢကတီၢ်, ဂုာ်ကျဲးစၢး, သုအိၣ်လၢကီၢ်အမဲရကၤကီၢ်နီၤ ဂုာ်ကျဲးစၢးပာ်ကဲတၢ်ဆၢကတီၢ် ဂုာ်ကျဲးစၢးအိၣ်မူလၢအဂ့ၤကတၢၢ်, သုတဘၣ်အိၣ်မူကဲသိးဒီးလၢပ့ၤစလဲၤခးသိးလၢဒိၣ်ခါသဲးပူၤတဂ့ၤနီၤ, အတန့ၢ်ဘၣ်. သုဒိးန့ၢ်ဘၣ်တၢ်ခွဲးတၢ်ယာ် opportunity, နီၣ်ဂံၢ်တၢတၢ်ဖံးတၢ်မၤ, နီၣ်ဂံၢ်ခံသုဒံၣ်သုဖိထီဘၣ်ကၠိထီဘၣ်ကီၢ် အေးဆေး, နီၣ်ဂံၢ်သၢသုတဘၣ်လိၣ်စံၣ်ပယီၤမတၤဒု သုဘၣ်ကိၢ်ဘၣ်ဂီၤတၢ်နီတမံၤမံၤဘၣ်. သုတၢ်မၤမ့ၢ်အိၣ်ဒီး သုလီၤထဲ, သုတၢ်မၤမ့ၢ်တအိၣ်ဘၣ်ဒီး ပဒိၣ်က့ၤဒိးအီၣ်ကဒါသု. တၢ်ဒ်န့ၣ်တကလုာ်န့ၣ် လၢပဝဲဒၣ်ပှၤကညီဖိအကျါန့ၣ် ပတဒိးန့ၢ်ဘၣ်ကကြီဘၣ်. အအံၤန့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်သ့ၣ်တဖၣ်န့ၣ် သုဘၣ်စံးဘျုးစံးဖှိၣ်ဝဲဒၣ် ကီၢ်ခိၣ် President Trump ဒီးကစၢ်ယွၤလၢအမၤစၢၤသု, ဒီးတကးဒံးဘၣ်န့ၣ် တၢ်ခဲလၢာ်ခဲဆ့လၢသုဘၣ်ဆိၣ်ဂ့ၤသ့ၣ်တဖၣ်န့ၣ်န့ၣ် တၢ်ဆိၣ်ဂ့ၤသ့ၣ်တဖၣ်န့ၣ် ဂံၢ်ထီၣ်ကဒါ, အိၣ်မူဂ့ၤထီၣ်, မၤမ့ၢ်မိၢ်နီၢ်, ဒီးယထံၣ်ဘၣ်စ့ၢ်ကီးပှၤကညီတနီၤဟဲလၢထံချၢကီၢ်ချၢလဲၣ်န့ၣ် ကၢၣ်ဖံးကၢၣ်မၤ, နအိၣ်ထံချၢကီၢ်ချၢဒ်နကၢၣ်ဖံးကၢၣ်မၤတန့ၢ်ဘၣ်, ကၢၣ်ဖံးကၢၣ်မၤန့ၣ် တဘၣ်နီတမံၤဘၣ်, မ့ၢ်တအီၣ်ဘၣ်ဘၣ်န့ၣ် အဝဲဒၣ်ဟးဃုအီၣ်ဝဲဒၣ်န့ၣ်လီၤ. လၢသုမ့ၢ်ဘၣ်က့ၤကဒါ သုဟံၣ်ဖိဃီဖိအိၣ်တ့ၢ်, ဒီးသုမ့ၢ်ဘၣ်က့ၤကဒါ ပှၤမ့ၢ်က့ၤဆှၢသုလၢပယီၤကီၢ်ပူၤလၢဝ့ၢ်ပူၤတီတီ, ပှၤလဲၤကိးန့ၢ်သုလၢကဘီယူၤပူၤ ပှၤထံၣ်သုဒ်သိးဒီးပှၤမၤတၢ်ကမၣ်ဖိဒီး က့ၤပာ်ကဒါလၢထီၣ်ပူၤဒီး တကးဒံးဘၣ် မ့မ့ၢ်ပိာ်ခွါကဒိးကဲသုး, ပှၤကဒိးကဲနသုသုးလၢပယီၤ, အဝဲဒၣ် ပယီၤသုးန့ၣ် အတမုာ်ဘၣ်. အဃိန့ၣ် ပှၤကညီလၢအိၣ်လၢထံလီၢ်ကီၢ်ပူၤတဘ့ၣ်န့ၣ် ဝံသးစူၤပှၤကညီဖိသ့ၣ် ဂုာ်ကျဲးစၢး follow တၢ်သိၣ်တၢ်သီ, ယထံၣ်ဘၣ်စ့ၢ်ကီးပှၤကညီတနီၤန့ၣ် လဲၤတခွဲးအီၣ်ညၣ်, ဟးမၤအီၣ်မတၤဒု ဟးမၤအီၣ်မတၤဒု ဟး like လီၤ. တၢ်သ့ၣ်တဖၣ်အံၤန့ၣ် လၢပထံပကီၢ်မ့ၢ်အိၣ်ဒၣ်လဲာ်န့ၣ် ထံကီၢ်တဘ့ၣ်န့ၣ် တဘျီတခီၣ်န့ၣ် ပလံးတနီၤနီၤတသ့ၣ်ညါဝဲဒၣ်ဘၣ်. လၢတသ့ၣ်ညါဒၣ်ဘၣ်အဖီခိၣ်န့ၣ် သုန့ၢ်ထံကဲးသ့, လၢသုန့ၢ်ထံကဲးတဘ့ၣ်အဖီခိၣ်န့ၣ် သုအိၣ်ပာ်လၢ record ပူၤလံ. ညၣ်, သုဟးတခွဲး, သုဟးတခွဲးခူသူၣ်, သုလဲၤစ့တအိၣ်ဘၣ်. ပှၤစ့သုလဲၤစ့လဲၤစ့တပၣ်ဘၣ်, ပှၤကွဲးနီၣ်သုလၢစရီပူၤ, ဖဲန့ၣ်န့ၣ်သု record အိၣ်ဒီးလံ. ညၣ်သုလဲၤမၤညၣ်ဒီးအပ့ၢ်တပှဲၤဘၣ်. ဖဲန့ၣ်ပှၤကအီၣ်လီၤပၠးသု, သု record ကအိၣ်ပၠး. ဝံၤန့ၣ်နီၣ်ကါ speed limit, န့ၢ်ကါ speed limit အဘျီလၢအဘျီ, အီသံးမူၤနီၣ်ကါ, ဒီး တီၢ်ဖိတီၢ်မါ, မၤဒၢၣ်ဖိမၤဒၢၣ်မါ တၢ်သ့ၣ်တဖၣ်န့ၣ်န့ၣ် ခဲခဲန့ၣ် အဝဲဒၣ်ကီၢ်ခိၣ် Donald Trump ကွၢ်ဝဲဒၣ်ခဲလၢာ်ခဲဆ့လီၤ ဘၣ်ဃးဒီးလၢ criminal သ့ၣ်တဖၣ်န့ၣ်နီၤ. အဃိန့ၣ် ဂုာ်ကျဲးစၢးအိၣ်မူလၢအဂ့ၤ, တုၤလၢသုမ့ၢ်ဘၣ်က့ၤမး သုမ့ၢ်ဟးဃ့က့ၤဝဲဒၣ် Today you look like လါစ့ဖီဒီး ဟးတဲကြီတၢ်တဂ့ၤ. တုၤလၢသုမ့ၢ်ဘၣ်က့ၤမး သုဟီၣ်နာ်က့န့ၣ် ပှၤတမၤစၢၤသုဘၣ်. သုငါ lawyer နာ်က့တန့ၢ်ဘၣ်. ခဲခဲအံၤန့ၣ် ထံကီၢ်ဒီးပှၤထံဂၤ ပှၤထံဂၤကီၢ်ဂၤလၢတမ့ၢ်ပှၤကညီဖိအဘၣ်က့ၤဒီဒူၣ်, အဝဲသ့ၣ်ကျိၣ်စ့အိၣ်, နာ်က့န့ၣ် အဝဲသ့ၣ်ငါ lawyer န့ၢ်ဧါ. ပှၤမၤစၢၤအီၤန့ၢ်ဧါ, အတန့ၢ်ဘၣ်. အဃိန့ၣ် ပလီၢ်သုသးဒီးအိၣ်မူမ့ၢ်ဂ့ၤ ပဝဲဒၣ်ပှၤကညီဖိန့ၣ်နီၤ. အဃိန့ၣ် ဂုာ်ကျဲးစၢးမ့ၢ်ဂ့ၤ ပှၤကညီတနီၤလၢအချံအ green card expire န့ၣ် အက့ၤငါကဒါ lawyer, lawyer defend them န့ၣ် က့ၤန့ၢ်ကဒါဝဲဒၣ်အိၣ်, တဘျီတခီၣ်န့ၣ် အကဲထီၣ်သးတသ့လၢ 100% ဘၣ်. အဃိန့ၣ် တၢ်ပလီၢ်န့ၣ် ပကဘၣ်ဂ့ၤန့ၢ်တၢ်အူအဃိန့ၣ် ပကဘၣ်အိၣ်ဒီးပလီၢ်ပသး. ခဲခဲန့ၣ် Donald Trump sign မံၤလံ လၢပှၤကညီလၢကဘၣ်က့ၤလၢကီၢ်ပယီၤသ့ၣ်တဖၣ် ပှၤကညီလၢပှၤကက့ၤဆှၢဝဲသ့ၣ်တဖၣ်န့ၣ် ပှၤကက့ၤဆှၢလၢကီၢ်ပယီၤလီၤ. ဒီးအမ့ၢ်က့ၤဆှၢလၢကီၢ်ပယီၤန့ၣ် သုတလိၣ်ဆိကမိၣ်လၢသုတၢ်အိၣ်မူလၢၤဘၣ်. အဃိန့ၣ် ပဝဲဒၣ်ပပှၤကညီဖိန့ၣ် ပလီၢ်သုသး အိၣ်မူမ့ၢ်ဂ့ၤ, ပှၤကညီလၢန့ၢ် DUI, ပှၤကညီလၢနီၣ်ကါအီသံးမူး ပှၤချုးခံဘျီတဘျီ, တဒူၣ်န့ၣ်ဘၣ်ပလီၢ်သးနီၤ. တၢ်တဒူၣ်န့ၣ်န့ၣ် ပှၤဟးလူၤ, အဝဲဒၣ်တဘျီတခီၣ်န့ၣ် အဝဲသ့ၣ်အိၣ်လၢ list ပူၤ ဒီးတနီၤနီၤန့ၣ် အိၣ်လၢ probation, တနီၤနီၤန့ၣ် အဝဲအိၣ်လၢ probation ဖီလာ်အိၣ်ဒံးအဃိန့ၣ်, အဃိန့ၣ် ပလီၢ်သုသးကိးဂၤဒဲး ပပှၤကညီဖိ. အဃိန့ၣ် ပကဘၣ်ပာ်သူၣ်ပာ်သးလၢ ပတၢ်အိၣ်တၢ်ဆိးလၢပှၤထံပှၤကီၢ်မးနီၤ. Good info မ့ၢ်လီၤ အဝဲဒၣ် တဘျီတခီၣ်န့ၣ် အကဲသိးဒီးလၢထံဂၤကီၢ်ဂၤတၢ်ကစီၣ်န့ၣ် တဘၣ်သးတဲဘၣ်မး. တၢ်သးတၢ်ဂ့ၢ်တခါအံၤ ယကနၣ်ဝဲဒၣ်န့ၣ် အဝဲဒၣ် အဝဲ ယတထံၣ်လၢပှၤတဲနီတဂၤဒံးဘၣ်အဃိန့ၣ် ယအဲၣ်ဒိးတဲလီၤဒီး ယထံၣ်လၢ YouTube ပူၤတခါဒံးလီၤအဃိန့ၣ်ဒီး ယအဲၣ်ဒိးတဲလီၤလၢ YouTube ပူၤ ယဘၣ်မနုၤအဃိသတး YouTube နာ်က့ပှၤကွၢ်အါအဃိန့ၣ် အရ့ဒိၣ်မး. Green card ကစၢ်သ့ၣ်တဖၣ်န့ၣ် သု green card န့ၣ်ကွၢ်ဒံး, ဒီးပှၤကညီလၢပှၤကက့ၤဆှၢသ့ၣ်တဖၣ်န့ၣ်န့ၣ် ယအဲၣ်ဒိးတဲပသုလၢပှၤက့ၤဆှၢသုလၢ နေပြည်တော် မ့တမ့ၢ်ဘၣ်ဝ့ၢ်တကူၣ်လီၤ. ခီဖျိလၢမ့ၢ် online စဲးထိမ့ၢ်လၢအထံဖိကီၢ်ဖိန့ၣ် က့ၤတူၢ်လိာ်ကဒါဝံၤက့ၤဝဲဒၣ်, ဝဲဒၣ်ပကီၢ်န့ၣ်တအိၣ်ဘၣ်အဃိန့ၣ် အိၣ်လၢပယီၤကီၢ်ဖဲလၢပယီၤကီၢ်တဘၣ် ပကဘၣ်က့ၤဆှၢလၢပယီၤဝ့ၢ်ခိၣ်လီၤမးနီၤ. အဝဲန့ၣ်န့ၣ် အကဲဒၣ်တၢ်သးအုးဖးဒိၣ်တခါ, နာ်က့ပမၤတဘၣ်ဘၣ်, ဟဲအိၣ်လၢပှၤထံပှၤကီၢ်တကနၣ်တၢ်ဘၣ်ဒီး ပမၤစၢၤတဘၣ်က့ၤဘၣ်. ပှၤကညီတနီၤနီၤလၢပှၤက့ၤဆှၢကဒါအီၤန့ၣ်နီၤ, အ case န့ၣ် ဖးယံာ်အ case န့ၣ် အိၣ်လၢအနံၣ် 10 20 အိၣ်လံ. အနံၣ် 10 20 န့ၣ် အ case န့ၣ် dismiss လံ, ဝံၤလံရှဲလံ, ဘၣ်ဆၣ်သနာ်က့ အ case န့ၣ် အိၣ်ဒီးတၢ်ဒံးလီၤ. အဖျါလၢ record ပူၤဒံးလီၤ. အိၣ်ဒီဒူၣ်လီၤ. အဃိသတးန့ၣ် ဂုာ်ကျဲးစၢးအိၣ်မူလၢအဂ့ၤ လူၤပိာ်ထွဲတၢ်သိၣ်တၢ်သီတစဲးဖိ လူၤပိာ်ထွဲတၢ်သိၣ်တၢ်သီတစဲးဖိ, ဒီးပှၤကညီလၢပှၤက့ၤဆှၢသ့ၣ်ကဲသိးပှၤတီၢ်ဖိတီၢ်မါတဒူၣ်န့ၣ် ပှၤတီၢ်ဖိတီၢ်မါ, ဘျီဒီးအဖိအမါကိးလၢပလံး, အတီၢ်အဖိအဖိကိးလၢပလံး ပှၤတဒူၣ်န့ၣ်နာ်က့န့ၣ် သုကဘၣ်ပလီၢ်သုသး, လၢ list တပူၤန့ၣ် အဝဲဖျါဝဲဒၣ်လၢ ပှၤတၢ်ကမၣ်အိၣ်ဒ်န့ၣ်တကလုာ်နာ်က့န့ၣ် အဝဲက့ၤသ့မးနီၤ. ခဲခဲန့ၣ် ပှၤကညီဖိလီၤန့ၣ် အဂၤ 20 ဘျဲၣ်, ဒီးဘၣ်သ့ၣ်သ့ၣ်အဂၤ 25 ဘျဲၣ်ဖျါမးနီၤ, ဘၣ်သ့ၣ်သ့ၣ်န့ၣ် ကအိၣ်လၢအဂၤ 100 ဘျဲၣ်ညါ ပှၤကညီဖိယိယိလီၤန့ၣ်. အဃိသတးန့ၣ် အဝဲဒၣ်အဲၣ်ဒိးဒုးသ့ၣ်ညါဘၣ်ဒီပုၢ်ဝဲၢ်သ့ၣ်ယဲန့ၣ် ကိးဂၤဒဲးလီၤ, ကဲဒၣ်တၢ်သးအုးဖးဒိၣ်တခါစ့ၢ်ကီးလီၤနီၤ. လၢန့ၣ်အဖီခိၣ်န့ၣ် ဝံၤန့ၣ် ယကလဲၤကဒါလၢတၢ်ကစီၣ်လၢအသီတခါနီၤ, တၢ်ကစီၣ်တခါဒီးဝဲကဆူၣ်ထီၣ်တစဲးဖိ ခီဖျိလၢဘၣ်သ့ၣ်သးလၢဝဲဒၣ်ဃၣ်ဃၢၤအဃိန့ၣ် သုကနၣ်ရှင်းလီၤယၤနီၤ, ဘၣ်ဃးဒီးလၢပှၤကက့ၤဆှၢပှၤညီဒီး ဘၣ်ဃးဒီး green card တၢ်ဂ့ၢ်ဒီး ပှၤကညီအဘိစၢ်ယဲလဲၣ်လၢပှၤကက့ၤဆှၢလၢအမၤတၢ်ကမၣ်မတၤဒ်လဲၣ်မးနီၤ. ကဲသိးပှၤကညီတနီၤလၢဖီၣ်ဆူၣ်တၢ်ဖိသၣ်မုၣ်လၢအသးနံၣ်တပှဲၤဘၣ်သ့ၣ်တဖၣ် ပှၤသ့ၣ်တဖၣ်န့ၣ်န့ၣ် အမံၤအိၣ်လၢ list တပူၤ ဒီးပှၤကညီလၢ ပကတဲလဲၣ် criminal လၢကဲသိး ဟးခးသံဘၣ်ပှၤညီ ကဲသိးဒီး အဝဲမံၤအိၣ်ပာ်သ့ၣ်တဖၣ်န့ၣ် ယဆိကမိၣ်န့ၣ် တၢ်သ့ၣ်တဖၣ်န့ၣ် ဒုးကအိၣ်လၢထီၣ်ပူၤလီၤသု. ပှၤတဒူၣ်န့ၣ် ပှၤကပျၢ်လၢတၢ်ချၢဘၣ်လဲၣ်နီၤ. ပှၤမ့ၢ်က့ၤဆှၢဘၣ်လၢဟံးလၢထီၣ်ပူၤန့ၣ် အဃိန့ၣ် Okay လၢအသီတခါနီၤ, လၢအသီတခါ ယအဲၣ်ဒိးတဲဝဲဒၣ်လၢဘၣ်ဃးဒီးဝဲဒၣ်လၢယတဲလီၤဝဲဒၣ်တၢ်ကစီၣ်ဘၣ်ဃးဒီး နီၢ်ပှဲၤထူအတၢ်ဂ့ၢ်လၢအလံၣ်အီၣ်ဒၣ်ပှၤစ့ဝံၤဝဲစံၣ်တဂၤန့ၣ်နီၤ. အဒ့မုၣ်န့ၣ်တစံၣ်ဘၣ်, အဒ့မုၣ်န့ၣ်အိၣ်ဒံးလၢဘဲကျိး B1, အဝဲဒၣ် အဝဲအိၣ်ဒံးလၢဘဲကျိး B1 လီၤ. ဘၣ်ဆၣ်သနာ်က့န့ၣ် အဒ့မုၣ်န့ၣ် ပာ်သဲးသးလၢတၢ်ဂ့ၢ်တၢ်ကျိၤလၢအနီၣ်လံၣ်အီၣ်ဝဲဒၣ်စ့န့ၣ်လီၤ. ဒီးတမံၤဂ့ၤတမံၤဂ့ၤခီဒုန့ၣ် လၢအနီၣ်လံၣ်အီၣ်ဒၣ်စ့အဖီခိၣ်န့ၣ် အဒ့မုၣ်နာ်က့ခီဖျိလၢပၣ်ဃုာ်အဃိန့ၣ်ဒီး အနီၣ်ဒုးစံၣ်လံ အဒ့မုၣ်ဒုးအိၣ်ဒံးလၢဘဲကျိးဒံးလီၤ. အဃိန့ၣ်ဒီး အဝဲဒၣ်တၢ်တခါန့ၣ်ဟီဒုန့ၣ် တရှဲတလ့ဒံးဘၣ်အဃိန့ၣ် ပတတဲအါထီၣ်ဒံးဘၣ်. ဒီးဘၣ်မနုၤအဃိသးလၢယတဲတၢ်ဂ့ၢ်တခါန့ၣ်တစဲးလဲၣ်န့ၣ် ခီဖျိလၢယတဲလီၤအနီၢ်ပှဲၤထူတၢ်ဂ့ၢ်တခါန့ၣ်န့ၣ် ခရဲၣ်ဟံၣ်ရိၤတဲဝဲဒၣ်လၢအဝဲကလီၤစၢၤဝဲဒၣ်အဃိသတးန့ၣ် ယလဲၤတဲဘၣ်ဝဲဒၣ်ပှၤကညီလၢအနီၢ်ပှဲၤထူဟံးအစ့တဒူၣ်န့ၣ်န့ၣ် အဝဲဒၣ်ခရဲၣ်ဟံၣ်ရိၤကလီၤစၢၤဝဲဒၣ်မ့ၢ်နီၤ. အဘၣ်လဲၣ်န့ၣ် ခရဲၣ်ဟံၣ်ရိၤက့ၤ compare ဒၣ်လၢသရၣ်အူကွဲးသ့ၣ် အတၢ်ဖံးတၢ်မၤလၢ အဝဲဒၣ် center တဖျၢၣ်န့ၣ် center တဖျၢၣ်န့ၣ် ယဲတဘၣ်ဆဲးယၤဘၣ်. ဒီး center တဖျၢၣ်နာ်က့န့ၣ် ယထံၣ်စ့ၢ်ကီးလၢပှၤဂုာ်ကျဲးစၢးမၤလၢ lawyer လၢယိၤကီၢ်ဝဲဒၣ်ခဲလၢာ်ခဲဆ့လံ ယကဘၣ်လဲၤ involve အလီၢ်တအိၣ်ဘၣ်. ဒီးပှၤတဒူၣ်န့ၣ်နာ်က့ ကဟဲတဲယၤလၢတဲလီၤစၢၤပှၤလံၣ်အီၣ်လီဒၣ်ကျိၣ်စ့, ပှၤကညီလၢဟဲတဲပှၤလၢပှၤလံၣ်အီၣ်လီကျိၣ်စ့န့ၣ် ကျိၣ်ဒိၣ်ထူ မၢနတဲလီၤ. ကျိၣ်ဒိၣ်ထူ အစ့ပာ်ပှဲၤဘၣ်လီၤ. ကျိၣ်ဒိၣ်ထူလဲၤသ့ၣ်ညါတၢ်ဂ့ၢ်တၢ်ကျိၤမ့ၢ်လီၤ. အိၣ်သဲးသဲးလၢဘၣ်သးတဲဟးဂီၤဝဲဒၣ် ပှၤကညီလၢမၤသကိးလၢ KTLA အဃိသတးန့ၣ်ဒီး အမၢနတဲလီၤလီၤဒီး ဝဲဒၣ်ပတဲလီၤနီၢ်ပှဲၤထူတၢ်ဂ့ၢ် တမ့ၢ်လၢပှၤတဂၤတဲပှၤ ပှၤခံဂၤတဲပှၤဘၣ်. ပတဲလီၤနီၢ်ပှဲၤထူတၢ်ဂ့ၢ်လၢ ဒ်သိးဒီးလၢပှၤအါဒံအါဂၤလၢညါသ့ၣ်ခဲကၢၤသ့ၣ်တဖၣ်န့ၣ် သုတဘၣ်တၢ်လံၣ်တၢ်လီလၢၤတဂ့ၤ ပတဲလီၤလီၤ. တကျ့မဲာ် လီၤလၢနကမၣ်လၢအဝဲဒၣ် လီၤနကမၣ်လၢအဝဲဒၣ် အ့ၣ်မဟါအပူၤန့ၣ် မ့ၢ်တိာ်မး ဟးဃုဃ့လီၤန့ၢ်ပှၤကမၣ်နဝၤ နကစၢ် အဝဲဒၣ် ကမၣ်လၢအိၣ်မဟါအပူၤမး နလီၤတတိာ်ဘၣ်န့ၣ် နတလိၣ်ဟးဃုလီၤန့ၢ်ပှၤကမၣ်ဘၣ် နဟါ. နတဲနမ့ၢ်ဘၣ်သးဘူၣ်နီၢ်ကွၢ်ချၢၣ်န့ၣ် နီၢ်ကွၢ်ချၢၣ်န့ၣ် အိၣ်ဖဲအိၣ်မဟါလီၤ. နီၢ်ကွၢ်ချၢၣ်ရ့လၢယၤအဃိ နီၢ်ကွၢ်ချၢၣ်ကဲထီၣ် KTLA တမ့ၢ်ဘၣ်. ပှၤကညီလၢဟဲရ့လၢယၤကိးဂၤဒဲး သုကဟးကိးလၢ KTLA ခဲလၢာ်တမ့ၢ်ဘၣ်. ဝဲဒၣ်ပှၤန့ၣ် ပတကဲ KTLA members ဘၣ်. ပကဲဒၣ်ပှၤကညီလၢတဲဆၢထၢၣ်တဲတၢ်မ့ၢ်တၢ်တီလီၤ. ဘၣ်မနုၤအဃိသးလၢဘၣ်ဆၢထၢၣ်တဲတၢ်မ့ၢ်တၢ်တီလဲၣ်. ပှၤတကျ့ ပှၤသးတကျ့ ယဲသိးနသုအိၣ်အဃိသတးန့ၣ် ဘၣ်ဂဲၤဆၢထၢၣ်တဲတၢ်မ့ၢ်တၢ်တီ နဟါတကျ့မဲာ်. ဝဲဒၣ်ပှၤပဘူၣ်ဒၣ်လၢ ပဝဲဒၣ်လၢ မတၤဒုမတၤဒု ပှၤ KTLA အိၣ်လၢအိၣ်မဟါအပူၤဒီဒူၣ်ဒီထၢ, နသ့ၣ်ညါလီၤဒ့မုၣ်ခဲန့ၣ်စံမ့ၢ်ဂ့ၤ, မၤစၢၤ KTLA, promote စၢၤ KTLA အါဒံ, အဝဲဒၣ်ဖုကဲလိနာ်က့န့ၣ် ကဲ KTLA အ members နီၤ. ပှၤအိၣ်လၢအိၣ်မဟါအပူၤအကဲ KTLA member အိၣ်ဒီဒူၣ် နတဟးဃ့ဘူၣ်, နဟးဃ့ဘူၣ်ပှၤကညီလၢဖးယံၤဖးယံၤ နလဲၤအူလီၤဝဲ နမဲာ်တကျ့တကျ့တကျ့န့ၣ် နလဲၤအူလီၤဝဲ နကွဲးလၢ ပှၤကညီလၢဆီၣ်ထွဲကီၢ်သူလ့ၤအသုးမုၢ်ဒိၣ်လၢအိၣ်လၢအိၣ်မဟါတဒူၣ်န့ၣ်တထံၣ်, နမဲာ်တကျ့မ့ၢ်တလိၤထီၣ်ဘၣ်န့ၣ် မ့မ့ၢ်လၢပှၤအဂၤ ပှၤအဂၤန့ၣ် ဟးလူၤကိးပသူလီၤ ကိးပသူလီၤ လဲၤတကျ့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 န့ၣ် အိၣ်ပျးအမဲာ်သၣ်တဘူၣ်ဘၣ်န့ၣ် မ့ၢ်ဘျီန့ၣ် ကျိၣ်စ့အကလီၢ် 40 မတၤဒု 40 ဝဲဒၣ်တၢ်တဒူၣ်န့ၣ် ပတသ့ၣ်ညါဘၣ်. ဒီးတပာ်သဲးလၢပှၤက့ဘၣ်. တၢ်ဂ့ၢ်တၢ်ကျိၤတခါလၢ ပှၤသ့ၣ်ညါ ပှၤသ့ၣ်ညါပှၤကစၢ်တၢ်ဖံးတၢ်မၤ ပှၤမၤမတၤဒုတၢ်ဖံးတၢ်မၤ ပကဘၣ်လဲၤစိာ်ပ့ၤပိာ်လၢပှၤကျါအလီၢ်တအိၣ်ဘၣ်. နဟါ, ပှၤဟးလူၤဃုစၢၤပှၤကညီဒ်သိးတဘၣ်တၢ်လံၣ်တၢ်လီဘၣ်ခီ, နတဲနကလီၤစၢၤနီၢ်ပှဲၤထူက့ယၤ, ပှၤကဟဲစဲးနၤ phone, ပှၤကဟဲစဲးနၤ phone တၢ်ခီလၢနကလီၤစၢၤပှၤညီန့ၣ် ကစၢ်မးန့ၣ် ဘၣ်ဟးလံၣ်အီၣ်တိၢ်မၤဘူၣ်, ပှၤကဆှၢစ့လၢယိၤကီၢ် မၢဆှၢလီၤလၢသုးကျါလဲၣ် ပှၤဟ့ၣ်လီၤခံမၢတလဲၤဆှၢဘၣ် ယဲၢ်ပူၤလဲၤပှ့ၤလၢကါ အန့ၣ်န့ၣ် ဝဲဒၣ်ပတဲအါရှဲရှဲလီၤ ဝဲဒၣ်ပမၤဘူၣ်တူၢ်ဘူၣ်လီၤ နမၤဘူၣ်တူၢ်ဘူၣ် ဒ်သိးနတဲပှၤညီက့ၤလီၤကဲသုး နကစၢ်က့ၤလီၤဝါထံၣ်တကျ့မဲာ်, တကျ့မဲာ်မ့ၢ်က့ၤဖီၣ်ထီၣ်ကျိန့ၣ် စကဲမူကက့ၤလီၤဖီၣ်တၢ်ခီကျိန့ၣ်, နဟူတကျ့မဲာ် KTLA န့ၣ် ဟးမၤတၢ်လၢထံချၢကီၢ်ချၢလီၤ န KNU အပှၤတဒူၣ်ဟးမၤတၢ်မး ပျးမဲာ်သၣ်ဘၣ်န့ၣ် မၤထီၣ်ပၠးလၢအ Facebook အခီၣ်တူာ်ဒီဒူၣ်အတဟဲ comment လီၤနၤ, အခီၣ်လၢအစစံမးန့ၣ် မၤဝဲဒၣ်တဘူၣ်ဘၣ်. နဟူတကျ့မဲာ် လၢနဘၣ်လီၤဘၣ်စ့လၢအိၣ်မဟါ, နဘၣ်လီၤဘၣ်ကျိၣ်ဘၣ်စ့တဒူၣ်န့ၣ် လီၤဆိလၢနကစၢ်ကမၣ်န့ၣ် တလိၣ်ဟးဃ့လီၤန့ၢ်ဘၣ်ကမၣ်ဘၣ် နဟူ လၢအကစၢ်ကျိၤကျါဒ်သးကဟးကိးထီၣ်ပှၤမံၤကိးဂၤဒဲး ပှၤကညီလၢတဲလီၤနီၢ်ပှဲၤထူတဒူၣ်န့ၣ် သးကမၢလဲၤဃ့က့ၤစ့လၢ အူကွဲၤအိၣ်မတၤဒုကဲအံၤကဲနုာ်, ပှၤတဒူၣ်န့ၣ်လဲၤဘၣ်ဆဲးလီၤသးလၢအူကွဲၤယဲလီၤ. ပှၤဒၣ်ပှၤမၤ BBC ပှၤမၤ social media န့ၣ် လၢပှၤကကဲဘျုးကဲဖှိၣ်တခါခါ, ပှၤတဟးလူၤကနၣ်ဝဲဒၣ်ပှၤတၢ်ကစီၣ်လၢအံၤလၢန့ၣ်ဘျီဒု ပှၤဟးလူၤတဲလီၤဒိၣ်လီၤပှၤသး ဝဲဒၣ်ပှၤပရှဲရှဲလီၤ, ပတဲဒၣ်ပျီပျီရှဲရှဲလီၤ, ပှၤအိၣ်ဖဲနံၣ်ခီၣ်ထံးဒူၣ်န့ၣ် နတဘူၣ်နီတဂၤ ဟးဃ့ဘူၣ်အညီလၢအယံၤအယံၤ, တကျ့မဲာ် တကျ့မဲာ် တၢ်အိၣ်မူ လီၤဂာ်မးလၢအူကွဲၤတၢ်န့ၣ် လဲၤမၤဘၣ်အမါတဘျီခီ, အဘၣ်ယၤလိာ်ဝဲဒၣ်တဘၢဘၢန့ၣ် ဘၣ်ဃုအ့ၣ်လိာ်သးဝဲတဘၢဘၢန့ၣ်, မ့ၢ်ဝဲန့ၣ် အစ့စဲးထၢၣ်တခါန့ၣ်မ့ၢ် တကျ့မဲာ်အစ့ပာ်စါလဲၣ်ဟီ တကျ့မဲာ်အစ့တပာ်ယံၤဘၣ်, တကျ့မဲာ်ဘၣ်ဟးသးစိးပ့ၤပိာ်လၢပှၤကျါက့ၤ တၢ်ပှၤကညီန့ၣ် အမဲာ်တကျ့အသးတကျ့ ကိးညါဒဲး အထံၣ်တကျ့တုၤလၢကစၢ်ဖိဒိၣ်မုၣ်မးန့ၣ် ကစၢ်က့ၤမၤကဒါ, မါဖိဒိၣ်မုၣ်မး ကစၢ်က့ၤမၤကဒါန့ၣ် နတကျ့မဲာ်နစ့နတၢ်နဟူ နတလိၣ်ဟးကိးဝဲညီလၢဃဲသဲမုၣ်ဘၣ်. လၢနသုတဒူၣ်န့ၣ်ခီ နပၢ်န့ၣ်အသံလၢမနုၤလီၤ, သံလၢဟးဖီၣ်ဆူၣ်ဖိဒံဖိသၣ်ဘျီဒုး အမၤသံလီၤဒီး နကစၢ်မး အိၣ်မဲာ်လးအူဒီး ဟးလူၤဖီၣ်ဆူၣ်ပှၤဖိပှၤမါ ဟးမၤပှၤဖိပှၤမါ, ဘၣ်တၢ်ကမၣ်ချုးလီၤ ဟးအီၣ်ဟုၣ်တၢ် ဟးလံၣ်အီၣ်တၢ်, ကဒံကဒါ ဘၣ်တၢ်ကမၣ်လၢသုးက့ယဲၢ်လံ ဘၣ်တၢ်ကမၣ်လၢသုးက့ယဲၢ်လံ တုၤလၢနပှၤဘၣ်မၤသံနၤအပတီၢ်ညါဒီး တုၤလၢပှၤဘၣ်မၤသံနၤအပတီၢ်ဒၣ်လဲာ်န့ၣ် ခီဖျိလၢနဘၣ်ဟဲကီၢ်ချၢဟီလီၤ အပျၢ်လိာ်ဝဲနၤ, မ့တမ့ၢ်ဘၣ်နၤန့ၣ် နတကျ့တကျ့န့ၣ်ယါ, နမ့ၢ်တဟဲဘၣ်တုၤလၢကီၢ်ချၢဘၣ် နမ့ၢ်တမီၤလီၤဘၣ်တၢ်ယဲၢ်ဘၣ်နဟူဧါ. ဟးလူၤကိးပှၤညီလၢဃဲသဲမုၣ် ဟးလူၤကိးပှၤညီလၢပှၤတနၢကျိၤပှၤတပိာ်ကျိၤဘၣ်, နဲနနၢကျိၤနပိာ်ကျိၤထဲလဲၣ် ခရံာ်ဟံရိၣ်, နဟးအီၣ်ဟုၣ်အီၣ်ဝဲတၢ် နနီၣ်ချံအီၤဒီး ပှၤမုၣ်ပှၢ်လဲၤတူၢ်ငါလၢထံကျိဝဲဟးက့ၤဒိးချံအီၤဒီး အီၣ်ဟုၣ်ဝဲညၣ်ကိၢ်သးတုၤလီၤဒံး ပှၤကစၢ်ဘၣ်လဲၤတူၢ်ငါညါဒီတနံၤ, ဝံၤန့ၣ်ဟးလံၣ်အီၣ်ပှၤစ့န့ၣ် ဟးလံၣ်အီၣ်ပှၤစ့န့ၣ် တက့ၤလီၤကဒါဘၣ်. ဟးမၤပှၤဖိပှၤမါ ဟးမၤပှၤဖိပှၤမါ တဂၤဝံၤတဂၤ တဂၤဝံၤတဂၤ ဘၣ်တၢ်ကမၣ်ဝံၤက့ၤ ဝံၤက့ၤ ဝံၤက့ၤ, နီၣ်ပှၤချံလီၤဒ်န့ၣ် နီၣ်ဟးဂီၤ နီၣ်မၤလီၤမၢ်ပၠး အီၣ်ဟုၣ်ပၠးလၢပှၤတၢ်တခီခီ ပှၤဒၣ်န့ၣ် ပှၤမ့ၢ်ဟးမၤမတၤဒုမတၤဒုနာ်က့န့ၣ်မး, ပှၤမံၤန့ၣ်ကိးညါနၤ နအီၣ်ဟုၣ်ပၠးတၢ်, နဖိဒိၣ် နမါဖိဒိၣ်မုၣ်လၢကစၢ်နက့ၤမၤကဒါ, နဟးဟံး နဟးမၤပှၤဖိပှၤမါ, ဘၣ်နဟးအီၣ်ဟုၣ်ပၠးတၢ်, နလံၣ်အီၣ်ပၠးတၢ်, တၢ်လၢအဂ့ၤလၢနၤမးတအိၣ်နီတမံၤမံၤ, တကျ့မဲာ်, နခး judge မတၤတဂၤလဲၣ် နတၢ်အိၣ်မူန့ၣ်, လၢနပၢ်န့ၣ်မးန့ၣ် အသံလၢတၢ်ဂ့ၢ်မနုၤလဲၣ် နဃုသ့ၣ်ညါလံဧါ. ပၢ်မးသံလၢဟးဖီၣ်ဆူၣ်ပှၤပိာ်မုၣ်ပိာ်မၢၤ, အဃိန့ၣ်ပှၤမၤအသံ, အဖိဒီးက့ၤအိၣ်မူဒၣ်ယဲန့ၣ် တမ့ၢ်တၢ်လီၤဆီဘၣ်မး. အန့ၣ်န့ၣ် နကပာ်လီၤသးလၢ အဝဲဒၣ်ဝဲဒၣ်ပှၤအံၤပအိၣ်မူဒၣ်စ့စ့လ့လ့လၢ်, ပတဲဒၣ်ပပျီရှဲလၢ် ပတပျံၤတၢ်နီတမံၤဧါ. နတပျံၤတၢ်နီတမံၤဘၣ် နလဲၤကွၢ်ထီၣ်ပှၤ, နဘၣ်သးတဲပှၤတဂၤန့ၣ် နလဲၤဝဲလၢအဟံၣ်ခီၣ်ထံး နတဲဝဲဒ်မး, နတဲဘူးဧါ တဘူးယံၤဘၣ်, တပျံၤတၢ်ဘၣ် တဲဝဲဒၣ်. နမ့ၢ်ပာ်သးလၢနတပျံၤတၢ်ဘၣ်တဘၣ်ဘၣ်န့ၣ် နလဲၤကွၢ်ထီၣ်ဘၣ် ပှၤကညီလၢနကွၢ်တမုာ်ဘၣ်တဒူၣ်န့ၣ် တလိၣ်ဘၣ်ဒိးထီၣ်ကဘီယူၤလဲၣ်, ပှၤတဂၤန့ၣ် နကွၢ်တမုာ်ဘၣ် လဲၤကွၢ်ထီၣ်အမဲာ်နတဲဝဲမး, ဝဲအံၤတမ့ၢ် လၢအဟံၣ်ပူၤန့ၣ်လီၤတဲဒၣ်, လၢအကါပူၤန့ၣ်လီၤတဲဒၣ်လၢမဲာ်ဒိးတဘ့ၣ် န့ၣ်အီၤဒ်န့ၣ် ဆဲးမၢပၠးသးယဲသိးဒီးလၢပှၤနၢထံနၢကီၢ် ပှၤဘူၣ်တၢ်ပှၤထိသ့ဒံး, ဝဲဒၣ်ပအိၣ်ပတဆံၣ်နီၤဃ့ဘူၣ်ဘၣ်ညီဘၣ်, တၢ်သးမ့ၢ်ဟဲဒုးပတပျဲနီတဂၤဘၣ်. အဝဲဒၣ်ပှၤဒုးပဘူၣ်တၢ်ရှဲရှဲလ့လ့လီၤ, မ့ၢ်ဘူၣ်တၢ်ဘၣ်ဘၣ်န့ၣ် လဲၤတဲလၢပှၤမဲာ်သၣ်န့ၣ် တလိၣ်တဲလၢဟံၣ်ပူၤဘၣ်. တကျ့တကျ့တကျ့န့ၣ် ပှၤတဲကျိၣ်ဂ့ၢ်စ့ဂ့ၢ်ဆး ပှၤတဲလၢရံပူၤဒီး လဲၤဘၣ်ဆဲးတကျ့မဲာ်, တကျ့မဲာ်ကစၢ်ကမၣ်မးတကျ့မဲာ်လီၤတတိၤဘၣ်. မ့ၢ်ဝဲန့ၣ် လီၤအဲၣ်ဖီတဂၤန့ၣ် တဲဆါယၤတကဲလၢၤဘၣ်, တၢ်တဲအီၤဒီးတအိၣ်လၢၤဘၣ်, ဟးဃုထီၣ်ဝဲဒၣ်နာ်က့တဘၣ်လၢၤဘၣ်. အဃိသတးန့ၣ် ဟးလူၤဟးဟဲ edit ထီၣ်တၢ်ဂီၤမး ဖဲလဲၣ်လီၤအဲၣ်ဖီ နဂုာ်ကျဲးစၢးခီအံၤတဲနၤ, ပှၤကညီလၢအရှုံးပာ်လံန့ၣ်ယါ ပတလိၣ်လဲၤဒုးလၢၤဘၣ်, အရှုံးပာ်လီၤ. ပှၤကညီလၢဟးမၤထီၣ် Facebook account တူၢ်, ဟးမၤထီၣ် AI တၢ်ကလုၢ်, ဘျီဟးတဲဆါပှၤညီ, ဟးတဲဟၢ တၢ်ဂ့ၢ်တၢ်ကျိၤလၢတမ့ၢ်တတီ, မတဂၤမးတနာ်သုဘၣ်. ဖဲလီၤ, ပှၤမ့ၢ်လဲၤလၢဟံၣ်ဝါန့ၣ် ပှၤကသံဧါ, မ့ၢ်ပှၤကဘၣ်မတၤဒုမတၤဒုနတဲမုာ်, ပှၤကဖီၣ်ပှၤညီမတၤဒုမတၤဒု, အဝဲန့ၣ်န့ၣ် သုတၢ်ဖံးတၢ်မၤန့ၣ် အဖျါထဲလဲၣ်ဒီး သုတၢ်ဖံးတၢ်မၤကဲထီၣ်တၢ်ကစီၣ်လၢအလံၣ်အလီဧါန့ၣ် ပှၤသ့ၣ်ညါဝဲဒၣ်န့ၣ်, န view တအိၣ်လၢၤဘၣ်ဃီဧါ လီၤအဲၣ်ဖီ နကလဲၤမၤထီၣ်ယၤလၢဟၢပှၤထံၣ်ဖျိးဧါ မ့ၢ်မတၤဒုလဲၣ်န့ၣ် တၢ်ခဲလၢာ်ခဲဆ့ကက့ၤဘၣ်ကဒါနမိၢ်ခဲလၢာ်လီၤ. အဘၣ်လဲၣ်, နမၤတဘၣ်ဘၣ် နထံၣ်တၢ်တဘၣ်ဘၣ်လီၤ. I met President Trump and deeply respect the KNLA, KNDO, and allied PDF forces under KNU. နထံၣ်ဧါ, ယအဲၣ်ဒိးတဲသုဘၣ်ဃးဒီး video လၢပှၤဟးပာ်လီၤဝဲဒၣ် President Trump ဟးတဲဘၣ်ဃးဒီး KNU မ့ၢ်ဂ့ၤ, KNLA, KNDO, PDF သ့ၣ်ဂ့ၤန့ၣ် ပှၤမၤထီၣ်ဒၣ် AI အဝဲဒၣ်အတၢ်ကလုၢ်အ video လီၤ. တၢ်ကလုၢ် video သ့ၣ်တဖၣ်အံၤအတူၢ်လဲလဲလီၤ, တမ့ၢ်အစံးဘၣ်. မတၤတဂၤကလဲၤမၤလၢာ်ဝဲတၢ်ဆၢကတီၢ်လၢလဲၣ်ကီၢ်ပယီၤလဲၣ်, ကီၢ်ပယီၤဟ့ၣ်ဘျုးဟ့ၣ်ကဲဖိမးညီမတၤဒ်လဲၣ်. အအံၤအဝဲသ့ၣ်ဟးလူၤမၤထီၣ်ဝဲဒၣ် တုၤလၢပလဲၤဟံၣ်ဝါ ဟဲက့ၤဘျီဒ်န့ၣ် အဝဲသ့ၣ်ဟးလူၤမၤထီၣ်ဒၣ် AI တၢ်ကလုၢ်လၢ တဲဂ့ၤတဲဝါ KNU အဝဲဒၣ် appreciate အဝဲဒၣ် KNLA လၢဒုးတၢ်သ့ၣ်တဖၣ် မတၤဒု မတၤတဂၤမးတလဲၤမၤလၢာ်ဝဲတၢ်ဆၢကတီၢ်ဘၣ်. နဟူဧါ, ထံကီၢ်လၢခါခၢၣ်ဝဲန့ၣ်ဒံး စံးဘှါအံၤ တမ့ၢ်န့ၣ် ပှၤတမၤလၢာ်ဝဲတၢ်ဆၢကတီၢ်ဘၣ်. အအံၤအဝဲသ့ၣ်ဟးမၤဝဲဒၣ်ကဲသိးဒီးလၢပှၤကထံၣ်တၢ်လၢ President Trump န့ၣ် အဝဲနာ်ဝဲဒၣ်လၢ KNLA, KNDO မတၤတဂၤမးတခဲသုဘၣ်. အအံၤ video တဒူၣ်န့ၣ် video လၢပှၤဟး edit အီၤလၢ computer လဲၤလဲၤလီၤ. တၢ်ကလုၢ်တဒူၣ်နာ်က့န့ၣ် တၢ်ကလုၢ်လၢပှၤဟး edit အီၤလၢ computer လီၤ. ကဲသိးဒီး လီၤအဲၣ်ဖီသူထီၣ်တၢ်ကလုၢ်တဒူၣ်န့ၣ် Of Myanmar junta camps in May to groups boasting online while doing nothing. Stop begging at the White House. Fight for Kaw Thua Le instead of shamelessly barking online. Thank you. God bless. နသုကွၢ်ဝဲမး, ပှၤကညီတနီၤနီၤလၢတသ့ၣ်ညါဘၣ်အခီဒုန့ၣ်, ပှၤကညီလၢအဝဲဒၣ်တသ့ၣ်ညါဘၣ်အခီဒုန့ၣ်, အဝဲဒၣ်ဆိကမိၣ်လၢတၢ်နီၢ်ကီၢ်, မတၤဒုမးတနီၢ်ကီၢ်ဘၣ် သုကွၢ်ဝဲမး. Video တဲဒၣ်ထးခိၣ်သ့ၣ်တဖၣ်န့ၣ်, အိ President Trump ကလဲၤတဲအၢတဲသီလၢပှၤကညီလၢတဒုးတၢ်ဘၣ်, ပှၤကညီလၢဒုးတၢ်, President Trump ကလဲၤတဲလၢတၢ်ဂ့ၢ်တၢ်ကျိၤမတၤဒုလီၤ. အဃိန့ၣ် သုခိၣ်နူာ်ကအိၣ်ဝဲက့ၤဧါသု အလဲၤမၤဘၣ်နမါသု, စီၤ James, အဝဲဒၣ်သရၣ်အူကွဲးလဲၤမၤဘၣ်နမါက့ၤဟီဧါ, မ့ၢ်လဲၤမၤဘၣ်နမါဒီး လဲၤတဲလၢအကစၢ်န့ၣ်, သရၣ်အူကွဲးနာ်က့ ဆိကမိၣ်မၤဘၣ်ခရၣ်ဟံၣ်ရိၤအမါယံၤမး, အဃိသတးန့ၣ် ခရၣ်ဟံၣ်ရိၤ ဘၣ်ညၣ်လိာ်အီၤဒီးယုာ်လီၤ. မ့တမ့ၢ်ဟီဒီး ခရၣ်ဟံၣ်ရိၤလဲၤမၤဘၣ်ကဒါအမါဟီဧါဒီး ပတသ့ၣ်ညါဘၣ်. အဃိန့ၣ် ဘၣ်ဃးဒီး video, ဘၣ်ဃးဒီး video သ့ၣ်တဖၣ်အံၤန့ၣ် အဝဲသ့ၣ်ဟး edit ထီၣ်တစးခါဘၣ်ညါနီၤ လၢ President Trump တဲဒၣ်ဘၣ်ဃးဒီးလၢ KNLA, KNDO, KNU န့ၣ် တၢ်တဒူၣ်န့ၣ် တၢ်လံၣ်တၢ်လီလဲလဲလီၤ. တမ့ၢ်ဝဲဒၣ် တၢ်လၢအမ့ၢ်အတီဘၣ်. ဟးမၤတၢ်လၢ ဟး create အဝဲဒၣ်အဝဲသ့ၣ်ဟး create န့ၢ်ဝဲဒၣ် ဒိးရၣ် video fake မး. နန့ၣ် အဝဲဒၣ် ပသရၣ်အူကွဲးလဲၤမၤဘၣ်နမါမ့ၢ်ကါ, အမ့ၢ်လဲၤမၤဘၣ်နမါ နဘၣ်လဲၤတဲအီၤသု. အဃိန့ၣ် ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် သုကဘၣ်ပလီၢ်သုသး တခါဒီးပှၤကညီလၢတကျၢၤလံာ်ကျၢၤလဲၢ်ဘၣ်တဒူၣ်န့ၣ် သုကဘၣ်ကွၢ်သု ပှၤမဲာ်သၣ် ပှၤထးခိၣ်ဃိ ပှၤတဲဒၣ်အပိၢ်စၢ် အိၣ်မတၤ ပှၤကဲလၢကီၢ်အမဲရကၤကီၢ်ခိၣ် မတၤကဟးလူၤတဲဟး ပှၤမတၤကဟးလူၤတဲဒၣ်ဖဲလၢ KTLA န့ၣ်ကဲန့ၣ်ကဲန့ၣ် တမ့ၢ် ခရၣ်ဟံၣ်ရိၤအကံၢ်အကီ တမ့ၢ်ခရၣ်ဟံၣ်ရိၤအ level အပတီၢ် မတၤကလဲၤတဲဒၣ်ကဲန့ၣ်ဂၤ တမ့ၢ်နီၢ်ဆဲးတိၢ်ပတီၢ်ဘၣ် တၢ်လၢ President Trump န့ၣ် အဃိန့ၣ် အအံၤန့ၣ်လၢလီၢ်ခံကတၢၢ်တခါန့ၣ် သုကထံၣ်ဘၣ်လီၤနီၤ လၢတၢ်ကစီၣ်အပူၤန့ၣ် လၢပှၤအီၣ်မိၢ်တမိၢ်န့ၣ် ကဘီယူၤဟဲတ့လီၤတၢ်န့ၣ် ပှၤကညီသံအဂၤ 10 ပၣ်ဃုာ်လၢတလးမုၢ်ပိာ်မုၣ်န့ၣ် သုကထံၣ်ဘၣ်လီၤနီၤ. ဘၣ်မနုၤအဃိသတးလဲၣ် အဝဲသ့ၣ်မၤတၢ်မိၢ်တမိၢ်န့ၣ် ဘၣ်ဒီး စစ်ကောင်စီ လဲၤသ့ၣ်ညါကဲလဲၣ်တသ့ၣ်ညါဘၣ်. အဝဲသ့ၣ် စစ်ကောင်စီ လဲၤတုၤလီၤတၢ် မ့ၣ်ပိၢ်န့ၣ် ပှၤကညီသံအဂၤ 10 လၢဘူၣ်ပူၤန့ၣ် လၢပှၤကညီကီၢ်တကပၤမ့ၢ်နီၤ. ဒီးလၢတၢ်ဂ့ၢ်တခါအံၤအဖီခိၣ်န့ၣ် ပှၤကညီလၢ NUG တကပၤတဲဝဲဒ်လဲၣ်, တဲဒၣ်ကရင်ပြည်နယ်န့ၣ် အိၣ်န့ၣ် ဘၣ်သးမၤဘူၣ်မၤပှဲၤမၤမတၤဒု ဖျီသးနာ်က့န့ၣ် ဖျီလၢခံသ့လီၤ ဘၣ်ဖျီကရီဘၣ်ဖျီကဒါဘျီန့ၣ် ကမျၢၢ်သ့ၣ်တဖၣ်န့ၣ်သံမတၤဒု ပှၤတၢ်ဂ့ၢ်လၢပှၤကစၢ်ဖဲပကမၤပကစၢ်ကရင်ပြည်နယ် ပဘၣ်သးမၤဘူၣ်ပမၤ ပသံဒီးဝံၤအဘၣ်လီၤ. အဝဲသ့ၣ်ဘၣ်ဟဲတဲ အဝဲသ့ၣ်ဘၣ်ဟဲတဲ ဝ့ၢ်ဖးပှၤလၢပကဘၣ်ဆ့ၣ်နီၤဒုးန့ၢ် အဝဲသ့ၣ်ပယီၤ democracy န့ၣ် အဃိန့ၣ် တၢ်လၢပယီၤန့ၣ် အဝဲဟဲလၢနကျါန့ၣ်မး အဲၣ်ဒိးလၢနမၤတၢ်လၢအဝဲသ့ၣ်ကစၢ်မၤစဲးဝဲဒၣ်လီၤ. တၢ်လၢနစဲးဝဲသ့ၣ်တမၤဝဲဒၣ်ဘၣ်. နလဲၤမၢပၠးစၢ်မး ကမၤဝဲဒၣ်. အဃိန့ၣ် ပဝဲဒၣ်ပှၤကညီဖိန့ၣ် ပကဘၣ်သ့ၣ်ညါလိာ်သးလၢပှၤကညီဖိ, မတဂၤမးတဟဲလုၢ်အီၣ်ပှၤဘၣ်, မတဂၤမးတမၤစၢၤပှၤဘၣ်. ပပှၤကလုာ်ဟဲဘၣ်ကီဘၣ်ခဲန့ၣ် ပယီၤဟဲမၤစၢၤပှၤဖဲလဲၣ်, ပယီၤတဟဲမၤစၢၤပှၤဘၣ်. ပပှၤကလုာ်ဘၣ်စံၣ်ပယီၤသုးမီၤစိရိၤလၢကဘီယူၤဖှဲၣ်သဲကျါ, အဝဲဒၣ် မၣ်ဆူၣ်ကၠံလၢမ့ၢ်အီၤလဲၤထီၣ်လိာ်သးခံဘၢတၢ်ဒံးခါန့ၣ် မတဂၤဟဲမၤစၢၤပပှၤကလုာ်လီၤ. ပယီၤစးဒးပၠးန့ၢ်ပှၤအထံကီၢ်ခိၣ်နၢ်လၢမၤနၢၤအီၣ်ကလုာ်ဒူၣ်ဃၣ်ဃၢၤကဧါ, ပယီၤတမၤန့ၢ်ပှၤဘၣ်. အဃိန့ၣ် တုၤလၢခဲခဲအံၤမး ပကဘၣ်သနာ်လၢပယီၤတဒူၣ်န့ၣ်, ပယီၤတဒူၣ်န့ၣ် မ့ၢ်တဲပှၤမး ပဘၣ်မၤအလီၢ်တအိၣ်ဘၣ်. တဟါညါအံၤန့ၣ် တၢ်ကစီၣ်န့ၣ် ပှဲၤအံၤလီၤ. ဒီးဘၣ်မနုၤအဃိသတးလဲၣ် ခီဖျိလၢတၢ်ဂ့ၢ်တၢ်ကျိၤဘၣ်ဃးဒီးလၢ ပှၤကက့ၤဆှၢအီၤညီတခါန့ၣ် အရ့ဒိၣ်အဃိန့ၣ် ယဲတဲမ့ၢ်နီၤ. အကမ့ၢ်အသး ဝဲဒၣ်သရၣ်အူကွဲးလဲၤမံဃုာ်ဘၣ်လၢနမါသ့ နတဲဒၣ်န့ၣ်, မ့ၢ်တလဲၤမံဃုာ်ဘၣ်နမါဘၣ်ဒီး ဆိကမိၣ်နသူၣ်ဆါသးဆါအီၤတထဲအံၤဘၣ်လီၤ. နမၤသရၣ်အူကွဲး, သရၣ်အူကွဲးလၢ Karen Hero သ့ၣ်တဒူၣ်န့ၣ် အိၣ်ဒိၣ်ထီၣ်ဒ်သိးလီၤ သ့ၣ်ညါလိာ်သးဂ့ၤလီၤ. န Karen Hero အပၢ်တဂၤန့ၣ် သံပၠးနီၢ်ဆိလၢဖီၣ်ဆူၣ်အပိာ်ဖိသၣ်, သးနံၣ်တပှဲၤမတၤဒုတပှဲၤဘၣ်အဃိန့ၣ် အဘျီအါဘျီပှၤမၤသံဝဲဒၣ်ဟီ, န့ၣ်အဝဲဒၣ်အဖိခွါဟးတဲဝဲညီကျိကျိကျဲကျဲ အပၢ်အီၤဒုးသံနီၢ်ဆိလၢတၢ်လံၣ်ဂ့ၢ်ပၠးဒံး. အဃိန့ၣ် တၢ်ဘျုးကိးဂၤဒဲးလီၤ ယွၤဆိၣ်ဂ့ၤနသု.